ဟါလၢအဂ့ၤ ဟါလၢအဂ့ၤ ကိးဒံနီၢ်ဂၤဒဲး, တဟါညါအံၤန့ၣ် အဲၣ်ဒိးဒုးသ့ၣ်နီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်ဒီး ကညီနံၣ်ထီၣ်သီအဂ့ၢ်အကျိၤတစဲးဖိနီၤ. အဃိန့ၣ် ဒီပုၢ်ဝဲၢ်လၢအအိၣ်လၢ Minnesota သ့ၣ်တဖၣ် အဆိကတၢၢ်န့ၣ် ကွဲမုာ်ဘၣ်သုကိးဒံနီၢ်ဂၤဒဲးလၢ Karen New Year နီၤ. ပှၤလၢအအိၣ်လၢ Minnesota သ့ၣ်တဖၣ်မ့ၢ်ဂ့ၤ, အိၣ်လၢကီၢ်စဲၣ်အဂၤမ့ၢ်ဂ့ၤနီၤ, ဟဲဟးဟဲအိၣ်သကိးသမူသကိးလၢဖဲအံၤနီၤ. ဒီးတနံၤညါအံၤန့ၣ် New Year ဒၣ်ဝဲန့ၣ် တၢ်ကမၤဝဲဒၣ်လၢလါ December 30 ဒီး 31 သီနီၤ. လါ December အသီ 30 န့ၣ် မ့ၢ်ဝဲဒၣ် Saturday, 31 သီန့ၣ်မ့ၢ်ဝဲဒၣ် Sunday, ဒီးဘၣ်တၢ်တီခိၣ်ရိၣ်မဲဝဲဒၣ်လၢနီၤ KCOM နီၤ, Karen Culture Organization of Minnesota, ဒီးအဝဲန့ၣ် သးစၢ်နီၤ, သးစၢ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်တဖၣ်လၢမၤသကိး အဝဲသ့ၣ်တဖၣ်နီၤ တီခိၣ်ရိၣ်မဲဝဲဒၣ်နီၤ KCOM နီၤ, ဒီးပဝဲလၢမ့ၢ်ဝဲဒၣ်လၢ KCM နီၤ, Karen Community of Minnesota မ့ၢ်ဂ့ၤ, ဒီး KOM မ့ၢ်ဂ့ၤတဖၣ်န့ၣ် ဆီၣ်ထွဲစ့ၢ်ကီးဝဲဒၣ်နီၤ လၢတၢ်မၤသကိးအဖီခိၣ်မ့ၢ်နီၤ. အဃိန့ၣ် ပကဟဲဒီးပာ်ဖျါထီၣ်ဝဲဒၣ်နီၤ တၢ်ဃူတၢ်ဖိးလၢနံၣ်ထီၣ်သီဝဲအံၤနီၤ, ပအိၣ်လၢ ပကစၢ်ထံကီၢ်န့ၣ် တၢ်ခွဲးတၢ်ယာ်ဒ်ဒၣ်လဲာ်တအိၣ်ဘၣ် ခီဖျိလၢပကဘၣ်ဃ့ၢ်မှံဟးဖျိးမ့ၢ်ဂ့ၤ, ပမ့ၢ်အိၣ်ဝဲဒၣ်လၢအဝဲန့ၣ် ခူပူၤဝ့ၢ်ပူၤဒၣ်လဲာ်န့ၣ်နီၤ ပတမၤဘၣ်ဝဲဒၣ်ပနံၣ်ထီၣ်သီဒဝဲန့ၣ် ဒိၣ်ဒိၣ်မုၢ်မုၢ်ဒီးဃံဃံလၤလၤဒံးဘၣ် ခီဖျိလၢပအိၣ်ဝဲဒၣ်လၢ ပှၤအဂၤအတၢ်ပၢဖီလာ် ဘၣ်ဆၣ်ဒီးပဟဲအိၣ်လၢကီၢ်အမဲရကၤဝဲအံၤန့ၣ်နီၤ တၢ်ခွဲးတၢ်ယာ်အဃိန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်လၢကညီနံၣ်ထီၣ်သီဒၣ်ဝဲန့ၣ် သုကဟဲထီၣ်ဟးသကိးဝဲဒၣ်လၢ Saint Paul နီၤ, ဒီးတၢ်လီၢ်တၢ်ကျဲလၢတၢ်ကမၤန့ၣ် မ့ၢ်ဝဲဒၣ် Washington High School နီၤ. Washington High School န့ၣ် ညီနုၢ်န့ၣ် တၢ်မၤဝဲဒၣ် တၢ်ရဲၣ်တၢ်ကျဲၤဖဲန့ၣ်အါကတၢၢ်လီၤ. အဃိန့ၣ် ဆိကမိၣ်သုကသ့ၣ်ညါလီၤနီၤ. Address ဟီဒုးကမ့ၢ်ဝဲဒၣ် 1945 နီၤ, Wright Street, Saint Paul, Minnesota 55117 နီၤ. အကဲ Washington High School ဖဲန့ၣ်နီၤ. တၢ်ရဲၣ်တၢ်ကျဲၤန့ၣ် မၤဝဲဒၣ်လၢ အသီ 30 အနံၤန့ၣ် ကမ့ၢ်ဝဲဒၣ်လၢဟါလီၤခီနီၤ, 4 နၣ်ရံၣ်ဖဲန့ၣ် ကစးထီၣ်ဝဲဒၣ် Miss Little Karen နီၤ, အဝဲန့ၣ် ကညီမုၣ်ဖိသ့ၣ်တဖၣ်နီၤ, Miss ဒီး Miss ကညီမုၣ်ဖိသ့ၣ်တဖၣ်ကအိၣ်ဝဲဒၣ် တၢ်ရဲၣ်တၢ်ကျဲၤဝဲန့ၣ်နီၤ. အဃိသတးန့ၣ် ဖိသၣ်လၢလီၤအဲၣ်လီၤကွံနုာ်လီၤဝဲဒၣ်ဒီဒူၣ်အဃိသတးန့ၣ်နီၤ သုကဟဲကွၢ်ကီဝဲဒၣ်နီၤ. ဒီးလၢ Karen New Year လၢအမုၢ်နံၤလၢ အသီ 30 အမုၢ်နံၤအီၤဒ်န့ၣ်, 31 သီမုၢ်နံၤအီၤဒ်န့ၣ် ကမ့ၢ်ဝဲဒၣ်လၢ Sunday မ့ၢ်နီၤ, Sunday န့ၣ် ကမ့ၢ်ဝဲဒၣ်အဝဲန့ၣ် ceremony နီၤ, ဒ်သိးတၢ်ရဲၣ်တၢ်ကျဲၤသ့ၣ်တဖၣ်ကစးထီၣ်ဝဲဒၣ်လၢ ဂီၤခီအနၣ်ရံၣ် 10 တုၤဝဲဒၣ်လၢဟါလီၤခီ 4 နၣ်ရံၣ်ဖဲန့ၣ်, ဒီးတၢ်ကဒုးအီၣ်ဝဲဒၣ်ပအံဒီးဆီညၣ်ကၠီၣ်နီၤ, လၢကဟ့ၣ်လီၤဝဲဒၣ်လၢ 12 နၣ်ရံၣ်ဒီး 1 နၣ်ရံၣ်အဘၢၣ်စၢၤဖဲန့ၣ်လီၤမ့ၢ်နီၤ. အဃိသတးန့ၣ် မ့ၢ်အဲၣ်ဒိးအီၣ်ဒီး ဘၣ်လဲၤရဲၣ်လီၤသးဘၣ်ဆၢဘၣ်ကတီၢ်ယၤနီၤ, မ့ၢ်တဟဲဘၣ်ဆၢဘၣ်ကတီၢ်ဘၣ်ဟီဒ်န့ၣ်နီၤ တၢ်အီၣ်တၢ်အီလၢပှၤဆါဝဲဒၣ်အိၣ်စ့ၢ်ကီးဝဲဒၣ် ဒ်ညီနုၢ်အသိးအဃိန့ၣ်နီၤ သုပှ့ၤအီၣ်စၢၤသ့စ့ၢ်ကီးဝဲဒၣ်န့ၣ်လီၤနီၤ. ဒီးဘၣ်ဃးဝဲဒၣ်လၢနံၣ်ထီၣ်သီဝဲအံၤန့ၣ် ပကဆါစ့ၢ်ကီးဝဲဒၣ်နီၤ အဝဲန့ၣ်စ့ကၤနီၤ, အဝဲန့ၣ်သုကကွၢ်ဝဲဒၣ်နီၤ. ဒီးစ့ကၤဝဲအံၤန့ၣ် ကအိၣ်ဝဲဒၣ်အလွဲၢ်သၢကလုာ်နီၤ, ကအိၣ်ဝဲဒၣ်အဝါ, အသူ, ဒီး grey မ့ၢ်နီၤ, grey န့ၣ်အဃၣ်နီၤ, ကအိၣ်ဝဲဒၣ်သၢခါနီၤ. Fight for freedom နီၤ, ဂဲၤလိာ်လၢတၢ်သဘျ့အဂီၢ်နီၤ, အဝဲအံၤန့ၣ်မ့ၢ်ဝဲဒၣ် ပဝဲပှၤကညီဖိကိးဂၤဒဲးအတၢ်ဂဲၤလိာ်လီၤမ့ၢ်ဧါ, ဂဲၤလိာ်လၢတၢ်သဘျ့အဂီၢ်အဃိန့ၣ်နီၤ. စ့ကၤဝဲအံၤန့ၣ် တဘ့ၣ်န့ၣ် 20 dollar နီၤ. ပျးန့ၢ်ဝဲဒၣ်သုတစဲးဖိနီၤ. အံၤနီၤ လၢအကပၤန့ၣ် ကအိၣ်ဝဲဒၣ်ကညီနီၣ် 100 စ့ၢ်ကီး, ဒီးလၢတခီန့ၣ် အမဲရကၤနီၣ် 100 စ့ၢ်ကီး, ဒီးကအိၣ်စ့ၢ်ကီးဒၣ်ခိၣ်ဖျီၣ်သ့ၣ်တဖၣ်နီၤ. ခိၣ်ဖျီၣ်သ့ၣ်တဖၣ်န့ၣ် လီၤအဲၣ်မးနီၤ, အလွဲၢ်သၢကလုာ်ဒ်သုထံၣ်ဝဲဒၣ်အသိးလီၤနီၤ. အိၣ်ဝဲဒၣ်အသူ, အဝါ, ဒီး grey နီၤ. ဒီးခိၣ်ဖျီၣ်ခါအံၤဒ်န့ၣ် တဖျၢၣ်န့ၣ် 10 နီၤ. အဃိန့ၣ် သုမ့ၢ်ဟဲဝဲဒၣ်လၢနံၣ်ထီၣ်သီအနံၤန့ၣ် ပကဆါလီၤဝဲဒၣ်နီၤ, သုဟဲဝဲဒၣ်လၢ table ဖဲန့ၣ်န့ၣ် ပကဆါလီၤဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါဆိဝဲဒၣ်သုနီၤ, ဘၣ်ဃးဝဲဒၣ်လၢခိၣ်ဖျီၣ်ဒီးစ့ကၤလၢကညီနံၣ်ထီၣ်သီနီၤ. ဟဲမၤန့ၢ်တဂၤတဖျၢၣ်နီၤ, ခိၣ်ဖျီၣ်သ့ၣ်တဖၣ်ဒီး အဝဲန့ၣ် ဖုဖုဖိဒီးကလၢၤစ့ၢ်မးနီၤ, လၢတၢ်ဂၢၢ်ခါဒီးဖျီၣ်ထီၣ်န့ၣ်နီၤ, ဘၣ်ခိၣ်သၣ်ဃံမဲလီၤနီၤ. အဝဲန့ၣ်နီၤ တၢ်ဂဲၤလိာ်လၢတၢ်သဘျ့အဂီၢ်နီၤ, Fight for Freedom နီၤ, မ့ၢ်ဝဲဒၣ် ခိၣ်ဖျီၣ်ဒီးအဝဲန့ၣ်စ့ကၤလၢပဆါဝဲဒၣ်သ့ၣ်တဖၣ်နီၤ, အဝဲန့ၣ်စ့ကၤနီၤ, စ့ကၤန့ၣ် 20, ခိၣ်ဖျီၣ်န့ၣ် 10 နီၤ. ကဲ ဒီးအဂၤန့ၣ်နီၤ, အဂၤတခါန့ၣ် ညီနုၢ်န့ၣ် တၢ်မၤဝဲဒၣ်နံၣ်ထီၣ်သီန့ၣ် ပထၢဝဲဒၣ် ဟံၣ်ဒူၣ်ဃီထၢတဒူၣ်န့ၣ် 30 dollar မ့ၢ်ဧါ. ဘၣ်ဆၣ်ဒီးတနံၤညါအံၤန့ၣ် ပတထၢဝဲဒၣ်လၢဟံၣ်ဒူၣ်ဃီထၢဘၣ်, ဘၣ်ဆၣ်ဒီးအိၣ်ဝဲဒၣ်တၢ်မၤစၢၤနီၤ, တၢ်မၤဘူၣ် ticket သ့ၣ်တဖၣ်နီၤ. Ticket တမ့ၢ်လၢပှၤဘူးမဲဘၣ်နီၤ, ticket ဝဲအံၤန့ၣ် မ့ၢ်ဝဲဒၣ်လၢ အဝဲန့ၣ် support နီၤ, donation မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်လၢအိၣ်လၢ Minnesota ပူၤ လၢလီၤဆီဒၣ်တၢ်လၢ Saint Paul ဝ့ၢ်တခွံတခီၣ်သ့ၣ်တဖၣ်န့ၣ်နီၤ, ပဟ့ၣ်လီၤဝဲဒၣ်လၢသရိာ်စိမိၣ်တနီၤက့ဒီးလၢပှၤတဝၢပူၤအဃိန့ၣ် သုမ့ၢ် ယမ့ၢ်ထံၣ်သုလၢကျဲဒီး ယကတဲသုလၢအံၤနီၤ, မၤစၢၤတဘ့ၣ် 20 နီၤ, အဝဲအံၤန့ၣ်မ့ၢ်ဒၣ်လၢနံၣ်ထီၣ်သီတၢ်လၢာ်ဘူၣ်လၢာ်စ့ၤအဂီၢ်လီၤနီၤ. အဃိန့ၣ် ဒီပုၢ်ဝဲၢ်လၢအအိၣ်လၢ Minnesota သ့ၣ်တဖၣ်မၤန့ၢ်လၢယအိၣ်နီၤ, အဝဲအံၤန့ၣ် တဘ့ၣ် 20 နီၤ, အဝဲန့ၣ်မ့ၢ်ဝဲဒၣ် တၢ်ဆီၣ်ထွဲဝဲဒၣ်နံၣ်ထီၣ်သီနီၤ, တၢ်ရဲၣ်တၢ်ကျဲၤတၢ်လၢာ်ဘူၣ်လၢာ်စ့ၤနီၤ, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါအဃိန့ၣ် ပှၤလၢအအိၣ်ဝဲဒၣ်လၢ Minnesota သ့ၣ်တဖၣ်နီၤ, သုကမၤန့ၢ်ဝဲဒၣ် ticket ဝဲအံၤန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်ဝဲဒၣ်နီၤ, အဃိန့ၣ် နံၣ်ထီၣ်သီဝဲန့ၣ်န့ၣ်နီၤ တၢ်ကမၤဝဲဒၣ်ဃံဃံလၤလၤနီၤ, လၢအသီ 30 အနံၤ ကအိၣ်ဝဲဒၣ် Miss Little Karen ဒီးကအိၣ်ဝဲဒၣ် concert နီၤ, တၢ်သူၣ်ဖှံသးညီနီၤ လၢ Washington High School ဖဲန့ၣ်, ဒီးမ့မ့ၢ်ဝဲဒၣ်လၢ အသီ 30 အဟါန့ၣ် တၢ်ရဲၣ်တၢ်ကျဲၤစးထီၣ် 4 နၣ်ရံၣ်တုၤလၢ 9 နၣ်ရံၣ်နီၤ, ဒီး 31 သီအနံၤန့ၣ် လၢအမ့ၢ်ဒၣ်မုၢ်ဘှံးနံၤ နၢ်ပၢၢ်လၢပှၤတနီၤကလဲၤဘူၣ်ထီၣ်ဘါယွၤမ့ၢ် လဲၤဝံၤဒီးသုဟဲဝဲဒၣ်လၢ တၢ်ရဲၣ်တၢ်ကျဲၤအလီၢ်သ့လီၤနီၤ. အဃိန့ၣ် 31 သီအနံၤအီၤဒ်န့ၣ် ကအိၣ်ဝဲဒၣ်ဒီး တၢ်မၤလၤကပီၤနံၣ်ထီၣ်သီဒ်ညီနုၢ်အသိးနီၤ, စးထီၣ်ဝဲဒၣ်လၢဂီၤခီအနၣ်ရံၣ် 10 ကတုၤလီၤဝဲဒၣ်လၢဟါလီၤခီ 4 နၣ်ရံၣ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်သုနီၤ, အဃိန့ၣ် မ်သုကဟဲသကိး လၢတၢ်ဃူတၢ်ဖိး ဒီးမၤလၤကပီၤဝဲဒၣ်ပနံၣ်ထီၣ်သီန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်လီၤ. ကဲတၢ်ဘျုးလီၤ, နၤလၢဂ့ၤကိးဂၤဒဲး, သုက share ဝဲဒၣ် video ဝဲအံၤနီၤ, သုက share ဝဲဒၣ်ဒီးကွဲမုာ်ဝဲဒၣ်သုသမူသကိးသ့ၣ်တဖၣ်လၢအအိၣ်လၢ Minnesota ပူၤမ့ၢ်ဂ့ၤ, အိၣ်လၢကီၢ်စဲၣ်ဂၤမ့ၢ်ဂ့ၤ, ဟဲဒီးသးခုသကိးဒီးပှၤလၢနံၣ်ထီၣ်သီန့ၣ်တက့ၢ်နီၤ. တၢ်ဘျုး.